ဂီၤလၢအဂ့ၤ ဟါလၢအဂ့ၤ, နၤလၢအဂ့ၤကိးဂၤဒဲးနီၤ. တဟါညါအံၤ တဲလီၤတၢ်တစဲးဖိဒီး ယဲဒုးယတဲသုလံ ယမ့ၢ်လၢပှၤလၢအသးပှၢ်ထီၣ်တစဲးဖိလံ, သးပှၢ်ထီၣ်စဲးဖိလံမ့ၢ်နီၤ. အဝဲ 50 ဘျဲၣ်ထီၣ်လံအဃိန့ၣ် တဲမးလၢသးပှၢ်ထီၣ်စဲးလံ တမ့ၢ်ဖိသၣ်လၢၤဘၣ်အဃိန့ၣ်ဒီး ကဘၣ်တဲဒၣ်လၢ အဝဲ အပတီၢ်ထီထီၣ်တစဲးဖိမ့ၢ်နီၤ. ဒီပုၢ်ဝဲၢ် ပှၤဒိကနၣ်တၢ်ဖိကိးဂၤဒဲးနီၤ, လၢသုကဲအံၤသကိးသ့ၣ်တဖၣ်, သုကနၣ်ဒီးသုက share စ့ၢ်ကီးနီၤ, သုက share စ့ၢ်ကီး သုကဆၢန့ၢ်ပှၤလၢ ပှၤဂုၤပှၤဂၤစ့ၢ်ကီး, ဒီးခဲအံၤတၢ်လံၣ်တၢ်လီ တၢ်ကစီၣ်လၢအလံၣ်အလီသ့ၣ်တဖၣ်အိၣ်အါမးအဃိန့ၣ် ပှၤလံၣ်အီၣ်ကျိၣ်လံၣ်အီစ့လၢ scammer သ့ၣ်တဖၣ်အါနီၤ, တၢ်လံၣ်တၢ်လီအိၣ်အမျိုးတဖၣ်အမျိုး လၢထံရူၢ်ကီၢ်သဲးမ့ၢ်ဂ့ၤ လၢတၢ်ဘူၣ်တၢ်ဘါမ့ၢ်ဂ့ၤမ့ၢ်နီၤ, တၢ်လံၣ်တၢ်လီန့ၣ်အိၣ်အမျိုးအါမးလီၤနီၤ. အဃိန့ၣ်ခဲအံၤ ဒ်သိး ပသုတဘၣ်တၢ်လံၣ်တဂ့ၤ, ပှၤဘၣ်တၢ်လံၣ်ဒီဒူၣ်လံ နာ်က့တသ့ၣ်ညါလီၤအသးဘၣ် အိၣ်ဒီဒူၣ်မး, အဝဲစံၣ်ပိာ်ပှၤခံဃဲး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 န့ၣ်အိၣ်လီၤ. နာ်က့အီၤဒုဒီး ပတဲထဲန့ၣ်ဒီး သုကြၢးသ့ၣ်ညါ အခါအံၤန့ၣ် လၢတၢ်လံၣ်တၢ်လီ တၢ်လံၣ်တမ့ၢ်ဘၣ်တၢ်နီၢ်ကီၢ်လီၤနီၤ. အခါအံၤဘၣ်ဃးလၢ တၢ်ကစီၣ်တဟါညါဃီဒီး ယကတဲသုလၢအဝဲတၢ်ကစီၣ်ကလုာ်ကလုာ်, ကလုာ်ကလုာ်အဃိန့ၣ်ဒီး ကလဲၤဝဲ ဖဲလံ ကွ့လံပာ်ကၠါမး ကလဲၤဘံဘူကၠီၤဃာ်တကဲး, နာ်က့သုထီကွၢ်ဘၣ်က့ၤဝံၤလီၤနီၤ. အခါအံၤ ပှၤတဲလီၤတၢ်ကစီၣ်တနီၤနီၤနီၤ လီၢ်ခိၣ်ချၢဃံဒီတဘ့ၣ်ညါန့ၣ် ပှၤကညီတဲလီၤတၢ်ကစီၣ်တဖၣ်န့ၣ် လီၤဂာ်ဒ်သိးဆဲးကျဲးမုၣ်, ဆဲးကျဲးမုၣ် ဆဲးကျဲးခွါဒ်သိးပှၤတဲတၢ်ဒ်သိး ပှၤကနၣ်တထံၣ်ဃီန့ၣ် ဘၣ်ပှၤနၢ်တမုာ်ဘၣ်ကဲန့ၣ်မး, ကန့ၣ် အိၣ်မး, နာ်က့ယၤနာ်က့န့ၣ် ယတဲလီၤတၢ်ဘၣ်တဘၣ်ပှၤတနီၤနီၤမ့ၢ်ကနၣ်ဒီး ပှၤလၢတစဲးဘၣ်သ့ၣ်တဖၣ်န့ၣ် ကတဲလၢ တဲလီၤဂာ်ဒ်သိးဆဲးကျဲးမုၣ်က့လီၤ ဆဲးကျဲးခွါ, လၢပှၤမ့ၢ်ကနၣ်ဟူယကလုၢ်ထံၣ်ဃီန့ၣ် ပှၤကနၣ်တမုာ်လၢၤဘၣ်ကဲန့ၣ်ကအိၣ်လီၤ. အဝဲန့ၣ်ဝဲပတဲတၢ်ခံခီခံယါပာ်လၢာ်, တမ့ၢ်လၢပတဲဆါလိာ်သးဘၣ်, ပှၤတနီၤတၢ်တဲန့ၣ်ဒီး ပှၤတနီၤန့ၣ်ကနၣ်တမုာ်ဘၣ်, မ့ၢ်ကနၣ်ထီၣ်န့ၣ် ကနၣ်တမုာ်လၢၤဘၣ်ကဲနီၤ. ကနၣ်မုာ်မုာ်တမုာ်မုာ်ဒီး ပှၤလၢအတဲဝဲကဲတဖၣ်ဒီး အဝဲအီၣ်မ့ၤအီၣ်မ့ၤဝဲအဂံၢ်ထီၣ်အဂံၢ်ထီၣ်ဝဲဒီးတဲလီၤ, တၢ်နကတဲလီၤတၢ်သ့ၣ်နဘၣ်ဂံၢ်ဘၣ်အီၤက့ၤ, ဘၣ်အီၣ်မ့ၤက့ၤ, နတအီၣ်မ့ၤဘၣ်နတဲလီၤတၢ်ကဲဧါ, မ့ၢ်ဧါ. ပှၤလၢအတဲလီၤတၢ်မုာ်တဖၣ်န့ၣ်ဒီး မ့ၢ်လၢ အအီၣ်ဘၣ်မ့ၤအဃိဒီးတဲဝဲက့ၤ, ဒီး အဖိအိၣ်အစ့အိၣ် အဖၢလီၤ internet အပှ့ၤအိၣ်အဃိန့ၣ်ဒီးတဲဝဲမးနီၤ. အဃိန့ၣ် လီၤဂာ်ဆဲးကျဲးမုၣ်တၢ်တဲအမတၤတၢ်တဲသ့ၣ်ညါ, ကွၢ်လၢတဲမုာ်တဂၤတဲနီၤ, တဲမုာ်တဂၤတဲ, လၢသုဂံၢ်အိၣ်ဘါအိၣ်န့ၣ် တဲမ့ၢ်မုာ်တဂၤတဲ. ဒီးတၢ်လံၣ်တၢ်လီ ဒီးတၢ်နီၢ်ကီၢ် မ့ၢ်ကတၢ်လံၣ်ဧါတၢ်တလီဧါသ့ၣ်ညါဘၣ်နီၤ. ဖဲတနံၤညါယနၢ်ဟူတၢ်ကစီၣ်တခါလၢဘၣ်ဃးလၢ စွ့ယ့ကၠီၤ, လဲၤလၢစွ့ယ့ကၠီၤဒီးခဲ နီၤ ဝဲတၢ်လၢစွ့ယ့ကၠီၤဒီးမ့ၢ်တၢ်စူၢ်တၢ်နာ် ကဲကနၣ်တခါမးနီၤ. စွ့ယ့ကၠီၤန့ၣ် တဲဝဲဒၣ်လၢ လၢပနီၢ်ဆံးခါန့ၣ် ပသ့ၣ်ညါ, ပနီၢ်ဆံးခါန့ၣ် ပသ့ၣ်ညါတၢ်လၢစွ့ယ့ကၠီၤန့ၣ် အတၢ်နာ်အတၢ်ဘါယလဲၣ် ယတသ့ၣ်ညါဘၣ်. နာ်က့န့ၣ် ပှၤမ့ၢ်ဆဲးကသံၣ် စွ့ယ့ကၠီၤတခါန့ၣ်န့ၣ် ပှၤအီသံးတန့ၢ်ဘၣ်န့ၣ် ယနၢ်ဟူတုၤဖဲန့ၣ်လီၤ. ယသ့ၣ်ညါ, နဆဲးကသံၣ်စွ့ယ့ကၠီၤမ့ၢ်ဝံၤန့ၣ် နမ့ၢ်အီသံးန့ၣ် နကပျုၢ်ထီၣ် မ့ၢ်မ့တမ့ၢ်တယၤ နကပျုၢ်ထီၣ်. ဘၣ်ဆၣ်နာ်က့ဒီး စွ့ယ့ကၠီၤတခါအံၤန့ၣ် ခဲယပာ်ဖဲ Facebook ခိၣ်န့ၣ် တၢ်န့ၣ်ကဘၣ်လၢသုးက့လွံၢ်လီၤ, လၢဒဝဲၢ်တပၤမးဒဝဲၢ်, လၢဒဝဲၢ်လၢဝ့ၢ်ပူၤ, ဒဝဲၢ်လၢဝ့ၢ်ပူၤတပၤ တမ့ၢ်ပှၤကညီဘၣ် မ့ၢ်ပယီၤလီၤ. အဃိန့ၣ်ဒီး တဲဝဲမုၢ်ဂၤတဂၤန့ၣ်ဒီး ကအိၣ်လၢ 60 70 နီၤ, မုၢ်ဂၤတဂၤအိၣ် 60 70 ဒီး သူၣ်က့သးပှၢ်ထီၣ်ဒီး 60 70 ဖဲန့ၣ်ဒီး အလၢဖိလံၤတဲဝဲ မုၢ်မုၢ်ဟါလီၤန့ၣ် ကအံၣ်ကအိၣ် အ့န့အ့ကၠိဧါသ့ၣ်ညါဘၣ်, ကအံၣ်ကအိၣ် ကအံၣ်ကအိၣ်ယဲန့ၣ် ဒ်မုၢ်ဟါန့ၣ် ကအံၣ်ကအိၣ်ဘျီဒီး အဖိဆိကမိၣ်ဒၣ်လၢ မ့ၢ်တၢ်ဝံတၢ်နါအိၣ်လၢအပူၤဧါ မ့ၢ်တၢ်ဆါနုာ်လီၤတခါခါယဲန့ၣ်နီၤ, တၢ်ဆါနုာ်လီၤတခါခါဘျီဒီး အဝဲ ဖိအီၤဒီး အဲၣ်ဒိးလၢကယါဘျါဝဲအမိၢ်တဂၤန့ၣ်လီၤ. ဒီးမိၢ်ဒီးအဲၣ်ဝဲဒၣ်ဃီ, အဲၣ်ဝဲဒၣ်ဃီအမိၢ်န့ၣ်, ဒီးမုၢ်ဟါဟါဒီးကအံၣ်ကအိၣ် ကအံၣ်ကအိၣ်အဃိန့ၣ်ဒီး တဲဝဲလဲၤဆှၢဝဲဒၣ်လၢစွ့ယ့ကၠီၤသရၣ်အိၣ်, လဲၤဆှၢဝဲလၢစွ့ယ့ကၠီၤသရၣ်အိၣ်ဘျီန့ၣ် အတၢ်ကပှၢ်န့ၢ်အီၤထဲသၢသီန့ၣ်ဘျါလီၤ တဲဝဲနီၤ. ဒီးနဲဟီဒီး နလိၣ်ဘၣ်လၢနမိၢ်ဘျါဒီး လၢနီပှၤကယါဝဲသၢသီဒီး နသးခုဝဲန့ၣ်မ့ၢ်ဧါ. ဖဲန့ၣ်ဘျီဒီး က့ၤကၠီၤဝဲဒၣ်သၢသီတဘျီလီၤဒီး အဝဲတၢ်န့ၣ်အီၤန့ၣ် က့ၤဒုးဝဲလၢဒၢးပူၤ က့ၤဒုးန့ၢ်ဝဲလၢဒၢးပူၤဘျီဒီး အဝဲတၢ်န့ၣ် ပှၤနီၢ်ဟးထီၣ်တၢ်ဝံတၢ်နါမတၤသ့ၣ်ညါဘၣ်, အဝဲ အကသံၣ်န့ၣ်လၢနီၣ်လဲၢ်နီၤ, စ့ဒိၣ်န့ၣ်နီၣ်လဲၢ်မး, နီၣ်လဲၢ်ဒီးတီဝဲန့ၣ်, တီဝဲ တဲဝဲတသီခံသီသၢသီန့ၣ်နီၤ တီဝဲကိးမုၢ်နံၤဒဲး အမိၢ်ဝဲမၤတပ့ၢ်လီၤမးနီၤ တီဝဲလၢနီၣ်လဲၤန့ၣ်နီၤ အနီၢ်ဟးထီၣ်တၢ်နးမး တီတီဝဲဒၣ်တုၤဒၣ်လဲာ်လၢအမိၢ်ဒီးကိးပသူအိၣ် တဲဝဲဒၣ်လၢ မၤတပ့ၢ်လၢၤဘၣ် ဖိမုၣ်သမံလ့ မၤတပ့ၢ်လၢၤဘၣ်နီၤ. အဃိန့ၣ်ဒီး ပှၤဒိတၢ်ဂီၤမူန့ၣ် ပှၤဒိခူသူၣ်လီၤ. သရၣ်တဂၤန့ၣ်လၢ ပှၤဆါတဂၤန့ၣ် အိၣ်လၢဒၢးပူၤလီၤ. အဝဲဒၣ် ပှၤဟဲလဲၤနုာ်လီၤတသ့ဘၣ်မး ပှၤလဲၤနုာ်လီၤကွၢ်တသ့ဘၣ်တဲဝဲ. တုၤလၢယါဝဲလၢနီၣ်လဲၤန့ၣ်ဒီး တုၤဝဲဒၣ်လၢအသံန့ၣ်နီၤ တုၤလၢအသံဘျီဒီး သရၣ်တဂၤန့ၣ်ဟီန့ၣ် တဲဝဲဒၣ်လၢ အသးတဘၣ်ဖှီၣ်ဘၣ်, သရၣ်သးတဘၣ်ဖှီၣ်ဘၣ်. တဲဝဲဟီဒုဒီး ယၤဟီဒုဒီး ယကျဲးစၢးဘှီလၢအဂ့ၤကတၢၢ်လီၤ. ယဘှီတပှၢ်တၢၢ်ဒီးလၢတၢ်ဝံတၢ်နါစံၣ်ထီၣ်ဒီးသံဃုာ်လၢအကစၢ်လီၤမး အတဲဝဲဒ်န့ၣ်. အတၢ်ပီၢ်ယဲၢ်လီၤသးတအိၣ်ဘၣ်. ဒီးတဲဝဲဒၣ်လၢ ယတၢ်ကမၣ်လၢယကစၢ်ဒီးယကတူၢ်လီၤမးနီၤ အတဲဝဲဒ်န့ၣ်. အဃိန့ၣ် အဝဲန့ၣ်န့ၣ် ပဝဲဒၣ် ပဟံးန့ၢ်တၢ်မၤလိတဂၤတမျိုး, မ့ၢ်ဧါ, ဟံးန့ၢ်တၢ်မၤလိတဂၤတမျိုး. အဝဲဒၣ်လၢ ဟံၣ်ဖိဃီဖိန့ၣ် လိၣ်ဘၣ်လၢ ဖိမုၣ်ဖိခွါန့ၣ် လိၣ်ဘၣ်လၢ အမိၢ်န့ၣ်တၢ်ဆါကဘျါနီၤ, တၢ်ဆါကဘျါဒီး လဲၤဆှၢဝဲလၢသရၣ်အိၣ်လီၤ. ဒီးလဲၤဆှၢဘျီဒီး သရၣ်ဘှီထံၣ်န့ၣ် တုၤလၢအဝဲဒၣ်သံန့ၣ်, အဃိန့ၣ် ပဝဲပှၤကညီတနီၤနီၤန့ၣ် တၢ်ကဟဲလံၣ်ဟဲလီန့ၢ်ပှၤ လၢပှၤကမၤန့ၢ်ပှၤကီၢ်သူလ့ၤ တနံၣ်န့ၣ်ကန့ၢ်လီၤ, 2 နံၣ်ကန့ၢ်လီၤ, 7 နံၣ်ကန့ၢ်လီၤ. ပှၤကတဲပှၤဒ်န့ၣ် ပှၤကလံၣ်တၢ် ပဘၣ်သးလါထးလံဒီးကီၢ်သူလ့ၤ, ပဘၣ်သးလါထးလံဘျီ မ့ၢ် 2 နံၣ် 3 နံၣ် 7 နံၣ်မ့ၢ်န့ၢ်ဒီး ပှၤဘၣ်မၤဝဲယၤ. အဃိန့ၣ် မ့ၢ်လီၤတံၢ်ဧါတလီၤတံၢ်ဧါဒီး သုမၤဒီး ခဲကီးန့ၣ် ဒ်သိးဒီး သုလဲၤဆှၢလီၤ သုလဲၤအးလီၤသုမိၢ် ဘျီဒီးပှၤကယါဒီးသုမိၢ်ဘျီဒီး လၢသုမိၢ်သံန့ၣ်ဒုး, အဃိန့ၣ် တၢ်လံၣ်တၢ်လီသ့ၣ်တဖၣ်န့ၣ်နီၤ ယအဲၣ်ဒိးတဲသုလၢ ပဘၣ်ပလီၢ်သးနီၤ တၢ်တခါန့ၣ်နီၤ. အဃိဒီးတၢ်ကစီၣ်ဒီး အကအိၣ်အါမးနီၤ, တၢ်ကစီၣ်အိၣ်အါမးအဃိန့ၣ် ယတဲဒၣ်ဝဲအံၤန့ၣ် ကဘၣ်ဒိဝဲပှၤသပူၤ, ကဘၣ်ဒိဝဲဒၣ်လၢ အခါအံၤန့ၣ် ပအဲၣ်ဒိးတဲလၢ ဒ်သိးယတဲသုန့ၣ် တၢ်တဲတနံၤညါအံၤ အနီၣ်ဂံၢ်တၢနီၣ်ဂံၢ်သၢတအိၣ်ဘၣ်, ဖဲယကတဲလီၤ. အခါအံၤန့ၣ် ပတဲဒိကရၢထီၣ်ဆှ့ၣ်, ကရၢထီၣ်ဆှ့ၣ်ဒ်သိးဒီးဘိၣ်ဘံၣ်တဒူၣ်န့ၣ်, ဘိၣ်ဘံၣ်ဒီးဘိၣ်စါအီၤတဖၣ်န့ၣ် အခီၣ်ထံးခါန့ၣ် ဘိၣ်စါအီၤန့ၣ် ကဃ့ထီၣ်ဝဲဒၣ်သုးက့တဘ့ၣ် ဘၣ်ဒီးသုးက့ဃိး ယဘၣ်ကမၤဝဲဒၣ်, ဒ်သိးယနၢ်ဟူဖဲ 2017 ပက့ၤကနၣ်က့ၤတၢ်ကစီၣ်ဟါလီၤတခါန့ၣ်, တၢ်န့ၣ်လၢသုးခိၣ်ကျၢၢ်ဘံလးဃီန့ၣ်ဒီး တဲဝဲလၢတၢ်တဟဲတီၢ်ထီၣ်လံာ်တဲထီၣ်မ့ၢ်နီတမံၤဘၣ်, ပှၤမ့ၢ်တဲဟးက့ၤအိၣ်ဖှိၣ်တဟးက့ၤဘၣ်, အဝဲကဒုး, အဃိန့ၣ် ဖဲန့ၣ်ခါန့ၣ် ဘိၣ်ဘံၣ်တဒူၣ်အံၤန့ၣ် ပှၤစဲးအီၤဒီဒူၣ်ညါ, ပှၤစဲးဒီဒူၣ်လီၤ ကဲပကပိာ်ဘိၣ်ဘံၣ်ခံလီၤ, ပိာ်ဘိၣ်ဘံၣ်ခံလီၤ, ပမ့ၢ်ပိာ်လံန့ၣ် အခါအံၤတၢ်ကမၤသးဒီးပှၤဒ်လဲၣ်, အန့ၣ် ပကဘၣ်ပဲာ်ထံနီၤဖးက့ၤ တမ့ၢ်လၢပတဲဆါဘၣ်, တမ့ၢ်လၢတဲဆါဘၣ်န့ၣ် အခါအံၤ ဘိၣ်ဘံၣ်ဒူၣ်န့ၣ် အဝဲဆီထီၣ်သး တကရၢတန့ၢ်တဝၢ်ဘၣ်, ဒီးဘိၣ်စါအီၤဒီး ခီၣ်တဂၤကခူၣ်တၢ်ကခးတၢ် ခဲအံၤအဝဲက့ၤအိၣ်လၢကၠိဖုၣ်တၢ်မတီၤကျါလီၤမၢ်ပ့ၤ, ဖဲန့ၣ်ခါန့ၣ် ဘိၣ်စါအီၤတဒူၣ်အံၤန့ၣ် အဆၢထၢၣ်မ့ၢ်ကျၢၤကဲထီၣ်တဒူၣ်န့ၣ် ပကမၤကလဲၣ် အါထီၣ်ဖဲန့ၣ်တဒူၣ်လၢတၢ်ခဲကျါန့ၣ် အကဲထီၣ်သးဖဲန့ၣ်တဒူၣ်, အဃိန့ၣ် တၢ်လၢတၢ်ကဲထီၣ်သးအခါအံၤန့ၣ် ပတဲဒိကရၢမိၢ်ပှၢ် KNU န့ၣ် အတၢ်မၤန့ၣ် တမ့ၢ်လၢပှၤတဂၤတၢ်မၤဘၣ်, ပှၤအါဂၤတၢ်မၤအဃိန့ၣ် လဲၤဝဲဃဲဃဲ, အဃိန့ၣ်ဒီး ပှၤလၢတဲဆါကရၢမိၢ်ပှၢ်တဖၣ်ဒီး ပှၤလၢတဲလၢဘှီန့ၣ် အဝဲသ့ၣ်န့ၣ်ကနၣ်လီၤ, ကရၢမိၢ်ပှၢ်နာ်က့ ကဆိကမိၣ်လိာ်သးဒီးကဘၣ်ဘှီ အတၢ်ဒုးကမၣ်လံဧါမတၤန့ၣ် ပှၤတဲအဂၤပှဲၤန့ၣ် အနၢ်ပူၤအိၣ်ဒီး ကဘၣ်ဘှီက့ၤသးစဲးဖိစဲးဖိ, ကဘၣ်ဘှီက့ၤသးစဲးဖိတစဲးဖိ, အဃိန့ၣ် ပဘၣ်ကနၣ်, ပဘၣ်ကနၣ်ကဒါထံစဲးဖိနီၤ, လၢယတဲခါအံၤဃီန့ၣ်ဒီး တၢ်ဂ့ၢ်မိၢ်ပှၢ်မတၤဒုးတအိၣ်ဘၣ်, အဝဲတၢခံသၢတအိၣ်ဘၣ်, ဒီးအဂၤတခါန့ၣ် အခါ NUG န့ၣ် အသုးတဒူၣ် ဒီး PDF တဒူၣ်အ့ၣ်လိာ်သးနီၤ, ကလဲၤအီၣ်ဟုၣ်တၢ်လၢသီခါဖၠၣ်, အဝဲဒၣ်လၢသီခါ အဝဲဖယါပူၤလၢ အဝဲ ကီၤလၤသူကီၢ်ဆၢ လၢကီၤလၤသူကီၢ်တပၤန့ၣ်, လၢကီၤလၤသူကီၢ်တပၤန့ၣ် လၢဘိၣ်နကါမတၤ အဝဲန့ၣ် တၢ်ကစီၣ်တခါအံၤဒုး ဟးထီၣ်လံနာ်က့န့ၣ်, ဒ်သိးယနၢ်ဟူယတဲလီၤ မ့တမ့ၢ်တသ့ၣ်ညါဘၣ်, တၢ်ပနၢ်ဟူတၢ်ကစီၣ်အဃိဒီးပတဲပၠးသု, တၢ်န့ၣ် ပှၤခံဖုန့ၣ် တၢ်လၢ PDF န့ၣ် တဘၣ်သးအိၣ်လၢ NUG အဖီလာ်ဘၣ် တဲဝဲနီၤ, တၢ်လၢ NUG န့ၣ် အိၣ်ဒၣ်အလီၢ်လီၤ, တၢ်လၢ PDF န့ၣ် ဒ်သိးဒီး အလီၢ်ကအိၣ်အကျိကအိၣ်န့ၣ် အကစၢ်ဟးဃုဝဲလီၤ, အကျိကအိၣ်ဃုဝဲ, အစခူအစခါအဖုအလီၢ်န့ၣ် အကစၢ်ခူၣ်ဝဲအဃိန့ၣ် အဝဲတအိၣ်လၢ NUG ဖီလာ်ဘၣ်, ကန့ၣ်အိၣ်တဒူၣ်, လၢ NUG န့ၣ် အသုးအိၣ်တဒူၣ်က့ၤ, အအိၣ်ဝဲဖဲန့ၣ်န့ၣ် အလဲၤအီၣ်ဟုၣ်တၢ်လၢသီခါဖၠၣ် ဒီးလၢဃိာ်ပူၤမတၤပူၤန့ၣ် န့ၢ်စ့, န့ၢ်စ့အန့ၢ်ထူအန့ၢ်လွဲအန့ၣ် ဆါကွံာ်ဝဲ, ဆါကွံာ်ဝဲဘျီန့ၣ် ပှ့ၤကျိ ပှ့ၤကျိဘျီန့ၣ် တၢ်ခံဖုန့ၣ် NUG အပှၤခဲလၢာ်လီၤ နာ်က့အ့ၣ်လိာ်သးန့ၣ် တဲဝဲဒၣ်လၢ NUG အပှၤန့ၣ် ကနီၣ်စံၣ်ထီၣ်ဝဲခဲလၢာ်လီၤ. လၢဘိးနကါန့ၣ် ကနီၣ်စံၣ်ဝဲခဲလၢာ် တဲဝဲဒ်န့ၣ်, သုတဘၣ်အိၣ်ဘၣ်တၢ်တကွဲး သုတဘၣ်အိၣ်လၢၤဘၣ်နီၤ. အဃိန့ၣ် အန့ၣ် လဲၤအီၣ်ဟုၣ်ဃုာ်ဒီးလၢဝဲသီခါဖၠၣ်ပူၤမတၤလံ, ကမၤဂ့ၤကလဲၣ်တၢ်န့ၣ်, အဝဲန့ၣ်တၢ်ကစီၣ်လၢယပာ်ဖျါထီၣ်န့ၣ်နီၤ, လၢတၢ်ကစီၣ်ယပာ်ဖျါထီၣ်န့ၣ်အဃိန့ၣ် ပဝဲပှၤကညီလၢ PDF အိၣ်လၢပကျါသ့ၣ်တဖၣ်န့ၣ် အတၢ်သံကွၢ်အိၣ်ထီၣ်ဝဲက့လီၤ. တၢ်သံကွၢ်အိၣ်ထီၣ်ဝဲဒ်လဲၣ်န့ၣ် ပယီၤမ့ၢ်အီၤလဲၣ်န့ၣ် ကစံၣ်ထီၣ်အကျဲဒ်လဲၣ်. အဝဲ PDF န့ၣ် အကက့ၤစံၣ်ကျဲကလဲၣ်န့ၣ် ဘၣ်ဃုထီကျဲ, ဘၣ်ဆိကမိၣ်ဝဲဒ်လဲၣ်. PDF ဟဲအိၣ်လၢပှၤကညီကျါ မုၢ်ကအိၣ်တနံၤန့ၣ် ပှၤကညီမ့ၢ်တဲထီၣ်အီၤလၢ လၢနဃိသုဟဲဖဲအံၤအဃိ ပယီၤဟဲခးတၢ်လၢကဘီယူၤ, ပပှၤကလုာ်ဘၣ်စံၣ်ဖျိး ပဟံၣ်လီၤပှီၢ်န့ၣ် လၢသုဃိလီၤန့ၣ်, ပှၤမ့ၢ်တဲဘၣ်ဖုးအီၤဒ်န့ၣ်န့ၣ် အဝဲသ့ၣ်န့ၣ် အကက့ၤစံၣ်ကျဲဖဲလဲၣ်နီၤဝဲန့ၣ်. တၢ်ဝဲန့ၣ် ပှၤကညီန့ၣ် တတဲထီၣ်ဒံးဘၣ်န့ၣ် တသ့ဘၣ်. တတဲထီၣ်ဘၣ်တသ့ဘၣ် တၢ်ဝဲန့ၣ် ပှၤကညီအိၣ်န့ၣ် ပှၤကညီ အကဘၣ်စံၣ်လၢကဘီယူၤထဲန့ၣ်တအိၣ်ဘၣ် ယတဲသုန့ၣ်, လၢညါခါန့ၣ်မ့ၢ် အိၣ်တအိၣ်က့ၤ, တၢ်မ့ၢ်လၢကဘၣ်စံၣ်ညီလၢကဘီယူၤထဲတအိၣ်ဘၣ်အဃိန့ၣ်, တုၤလၢ ပှၤကညီမ့ၢ်တဲထီၣ်ဖုးန့ၣ် အဝဲသ့ၣ်န့ၣ် ကစံၣ်ထီၣ်ကျဲဖဲလဲၣ် အဝဲန့ၣ်တခါ, မ့ၢ်အီၤလဲၣ်ဃီန့ၣ် တဲဝဲဒၣ်လၢကစံၣ်ထီၣ်ကျဲဃီန့ၣ် 2024 လါ October န့ၣ် အကစံၣ်ကျဲန့ၣ် အဝဲကမၤဝဲတၢ်ဃုထၢကဘျီဒီး ရွေးကောက်ပွဲလၢ မ့ၢ်မၤထီၣ်တၢ်ဃုထၢဝံၤလီၤန့ၣ် မ့ၢ်အီၤလဲၣ်န့ၣ် အစံၣ်ထီၣ်သ့လီၤ. မ့ၢ်တမၤတၢ်ဃုထၢဘၣ်န့ၣ် မ့ၢ်အီၤလဲၣ်န့ၣ် အစံၣ်ထီၣ်ဘၣ်, အစံၣ်ထီၣ်တသ့ဘၣ်. အဃိန့ၣ် ပှၤလိာ်ကွဲထံရူၢ်ကီၢ်သဲးန့ၣ် အကနုာ်လီၤဒီး အကစံၣ်ထီၣ်န့ၣ် အဝဲသ့ၣ်ဃုပာ်စၢၤကျဲ အဃုပာ်စၢၤကျဲ အဃိန့ၣ်ဒီး အဝဲန့ၣ် ယတဲပၠးသုဘၣ်ဃးလၢတၢ်ကစီၣ် အဝဲဒၣ်တစဲးတမှဲၤမ့ၢ်နီၤ လၢဘၣ်ဃးလၢ PDF တဖၣ်န့ၣ် ကဒဲကဒဲလၢအီၣ်ဟုၣ်တၢ်လၢသီခါဖၠၣ် အဝဲလၢဃိာ်ပူၤလၢသီခါတၢ်ပူၤ အဝဲဒၣ်န့ၣ် ဘၣ်ဃးလၢကျိၣ်လၢစ့မတၤနီၤ တၢ်ဝဲန့ၣ် အဝဲန့ၣ် ပှၤကးနီၤ သီခါကးနာ်က့န့ၣ် သ့ၣ်ညါနီတဂၤလၢၤဘၣ်. မတဂၤဟံးလၢတတဲဝဲဘၣ်ဘၣ်တဝဲခဲနီၤ အဃိန့ၣ် အခါအံၤန့ၣ် ယအဲၣ်ဒိးတဲသုလၢ ပှၤကညီဖိန့ၣ်နီၤ ပှၤကညီဖိကိးဂၤဒဲးန့ၣ် အဝဲဒၣ် အီၣ်ဟုၣ်တၢ်လၢသီခါဖၠၣ် အီၣ်ဟုၣ်လၢတရီကပူၤတရီကပၤ အဝဲဒၣ် သ့ၣ်ဘူၣ်သ့ၣ်ဘၣ် ပှၤတပျံၤတၢ်ဘၣ်, တရီကပၤဒီးပှၤတပျံၤလၢၤဘၣ်, ပယီၤတပျံၤဘၣ်, ပယီၤန့ၣ်ခးလီၤတၢ်လၢသီခါဖၠၣ်, ပယီၤခးလီၤတၢ်လၢသီခါဖၠၣ်န့ၣ် လၢသုးက့ဃုန့ၣ် အဝဲအပှ့ၤကလံၤန့ၣ် အကလီၢ် 100 က့ယိၤ ဒီးလၢသုးက့ဃုပူၤန့ၣ် ခးဝဲလၢတရီခိၣ်တရီဒံး ဘၣ်တရီမတၤ တပျံၤလၢၤတၢ်ဘၣ်ခဲ ပှၤပယီၤဖိန့ၣ် အတပျံၤတၢ်လၢၤဘၣ်, ပယီၤဖိတပျံၤတၢ်ဘၣ်, ပှၤကညီဖိတပျံၤတၢ်ဘၣ်. အဝဲ ယအဲၣ်ဒိးတဲဒီးတခါနီၤ, အဲၣ်ဒိးတဲဒီးတခါန့ၣ်လၢ အခါအံၤန့ၣ် ပှၤလၢ အဝဲပှၤပျၢ်ထီၣ်ဝဲဒၣ်ဒီးလၢသီတခါလံ. အခါန့ၣ် ပှၤပျၢ်ထီၣ်ဝဲပှၤဃိာ်ဖိန့ၣ် ပှၤလၢ 5000 6000 ညါနီၤ. အဝဲပှၤဖီၣ်ဝဲဒၣ်ပှၤဃိာ်ဖိန့ၣ် 5000 6000 န့ၣ် ပှၤပျၢ်ထီၣ်လံ ပယီၤပျၢ်ထီၣ်ဝဲ ဒီးလၢပှၤမၤထံရူၢ်ကီၢ်သဲး လၢပှၤဖီၣ်စုကဝဲၤန့ၣ် ပှၤဖီၣ်စုကဝဲၤ ပှၤဖီၣ်ချုးတဖၣ်န့ၣ်န့ၣ် ပှၤပျၢ်ထီၣ်ဝဲဒၣ်န့ၣ် 27 ဂၤ, လၢအဝဲကဆ့အလၢရခၢၣ်အအုးတၢ်တဖၣ်န့ၣ် ကညီအအုးတဖၣ်န့ၣ်န့ၣ် အမၤတၢ်လၢဖီၣ်လၢကျိလၢဝၣ်အုးထံရူၢ်ကီၢ်သဲးန့ၣ် ပှၤပျၢ်ထီၣ်ဝဲ 20 ဘျဲၣ်လီၤ. အိၣ်ဒီးဒူၣ်ဒံး အဃိန့ၣ် မ့ၢ်လၢပှၤကမျၢၢ်လၢပှၤဖီၣ်ဝဲဒၣ်န့ၣ် လၢ 5000 6000 န့ၣ် ပှၤပျၢ်ထီၣ်ဝဲ. အဃိန့ၣ် ပှၤ 5000 6000 အံၤ ခံနံၣ်အတီၢ်ပူၤန့ၣ် အိၣ်လၢထီၣ်ပူၤန့ၣ် မ့ၢ်အီၤလဲၤဒုးအီၣ်ဝဲဒၣ်အမံၤန့ၣ် လၢာ်စှၤယံဘၣ်. တၢ်တနံၣ်ခံနံၣ်န့ၣ် နပာ်ပှၤလၢဆူးပူၤလၢကထိညါဒုး တနံၣ်ခံနံၣ်ဒုးအဝဲဒၣ် နမံၤဒုးလၢာ်ဝဲဘျုးဘၣ်က့ၤနီၤ. အဃိန့ၣ် ပျၢ်ထီၣ်လံ အဃိန့ၣ်ဒီးအခါအံၤန့ၣ် ယတဲန့ၣ် ကဘၣ်ဒိဆါပှၤဂၤတမ့ၢ်ဧါ. ပှၤလၢအလီၤလၢပယီၤထီၣ်ပူၤန့ၣ် မ့ၢ်စံၣ်ထီၣ်ဝဲန့ၣ် ဟဲက့ၤန့ၣ် တဲဆါတၢ်လီၤ. ပယီၤသူအီၣ်က့ၤဝဲနီၤ. ပှၤလီၤလၢဆူးပူၤန့ၣ် ပတဲပပှၤကညီလီၤခဲနီၤ ပှၤကညီ ခိၣ်နၢ်ဖးဒိၣ်မ့ၢ်ဧါ လၢအမ့ၢ်ဝဲလၢဖုမါည့မီၤန့ၣ် လီၤလၢဆူးပူၤထီၣ်ပူၤတမ့ၢ်ဧါ. အလီၤလၢထီၣ်ပူၤ ဝဲပှၤလီၤလၢပယီၤထီၣ်ပူၤ တုၤလၢစံၣ်ထီၣ်ဟဲက့ၤကဲလီၤလၢ KNU ခိၣ်နၢ် ပယီၤန့ၣ်တဂ့ၤဘၣ်. ပယီၤန့ၣ် အတဲဝဲလၢအတၢ်တဂ့ၤဘၣ်. လၢခံကတၢၢ်ပယီၤတီၣ်ထီၣ်ကဒါက့ၤအီၤလၢ မ့ၢ်အီၤလဲၤကပၤတကၠိၢ်ဖိ တပျၢ်ဖိ တၢ်တဖၣ်န့ၣ် နကနၣ်ဝဲ ပှၤလၢက့ၤအိၣ်လၢပယီၤကျါန့ၣ် အဝဲမ့ၢ်ပှၤမ့ၢ်ပျၢ်ထီၣ်ဝံၤန့ၣ် ဟဲက့ၤန့ၣ် မ့ၢ်တဲလီၤလၢမီၤကၠိလီၤတၢ်ဃီန့ၣ် တဂ့ၤဘၣ်ဝဲသးပှၢ်န့ၣ်မ့ၢ်ဧါ. ပှၤမ့ၢ်ပျၢ်ပယီၤပျၢ်ထီၣ်န့ၣ် ဘၣ်မီၤကၠိကဒါကန့ၣ်အိၣ်နီၤ မ့တမ့ၢ်မီၤကၠိဘၣ်ဒီးအိၣ်ဝဲဃိဒိ တမ့ၢ်ဧါ. အခါပယီၤသုးခိၣ်ဆၣ်သၢဖျၢၣ် ပယီၤသုးခိၣ်လၢ နေမျိုးဇင် နီၤ, နေမျိုးဇင် န့ၣ် လီၤလၢထီၣ်ပူၤ လီၤလၢထီၣ်ပူၤဝံၤန့ၣ် စံၣ်ထီၣ်လံ, ပှၤပျၢ်ထီၣ်လီၤ တမ့ၢ်လၢစံၣ်ဖျိးဘၣ်, ပှၤပျၢ်ထီၣ်ဝံၤန့ၣ် အခါအံၤန့ၣ် အဝဲမီၤကၠိလီၤတၢ်ဒီးလီၤ အခါအံၤန့ၣ်, သုးခိၣ် နေမျိုးဇင် နီၤ, တဲလီၤဝဲလၢပယီၤတဂ့ၤဘၣ်န့ၣ် တမ့ၢ်ဧါ. အဃိန့ၣ် တၢ်လၢပှၤလီၤလၢပယီၤထီၣ်ပူၤန့ၣ် ဟးက့ၤထီၣ်န့ၣ် အတဲဒၣ်လၢကဒါကိးဂၤဒဲးလီၤ. မ့ၢ်ပှၤဒုးအီၣ် ပှၤလဲၤဟ့ၣ်အီၤလၢကတဲမးပယီၤကတဲအီၤလၢ သုမ့ၢ်စံၣ်ထီၣ်ဝံၤန့ၣ် ဟးက့ၤန့ၣ် တဲဆါလီၤကယၤ အောင်ဆန်းစုကြည် န့ၣ် အအိၣ်လၢ အဝဲဒၣ်တချုးလၢန့ၢ် democracy ဘၣ်န့ၣ် ပယီၤဆူးဂၤအီၤလီၤ. ပယီၤဖီၣ်စၢအီၤလီၤလၢညါန့ၣ် တမ့ၢ်လၢအန့ၢ်ဝဲ ပယီၤပှၤဖီၣ်အခါအံၤန့ၣ် ခံဘျီတဘျီနီၤ တဘျီတဘျီန့ၣ် အဝဲအိၣ်လၢဆူးပူၤထီၣ်ပူၤလီၤ ကဲဆိအမတၤဆိဧါ အဝဲထံၣ်လိာ်သးလၢပယီၤမးမးဒီး ကညိၣ်မတၤညိၣ် ထံၣ်ဝဲန့ၣ်ဒီးကတဲလၢကူၣ်လိာ်သးမတၤဝံၤ ထံၣ်ဝဲပှၤပာ်ထီၣ်လၢ democracy ခိၣ်လံနၤ democracy ခိၣ်ဘျီဒီး တဲလီၤတၢ်တထံၣ်ဝဲန့ၣ် ပယီၤသုးန့ၣ် တၢ်လၢသုးန့ၣ် ကဘၣ်အိၣ်လၢကမျၢၢ်ဖီလာ် တဲလီၤကဒါက့ၤပယီၤ အန့ၣ်ဝဲန့ၣ် ပယီၤကတဲအီၤ နမ့ၢ်ပာ်ထီၣ်နတၢ်ဖိန့ၣ် နတဲလီၤယၤဖဲကတိၤန့ၣ်ဝံၤလီၤ. နတဲယၤလၢဖဲကတိၤန့ၣ် ဘၣ်နီတမံၤဘၣ်. ဖုမၢ်ညါမးနာ်က့ ဟဲက့ၤထီၣ်လၢကရၢမိၢ်ပှၢ်ကျါတဲလီၤတၢ်န့ၣ် ကနၣ်မုာ်မး တၢ်လၢပယီၤန့ၣ် အတဒုးကသါဝဲဒၣ်လီၤ တမ့ၢ်လၢဒုးအီၣ်ပှၤဘျဲဘၣ်ဒီး ဒ်သိးဒီးပဟးထၢအီၣ်မ့ၤဖှံလီၤတဲာ်လၢ စပွဲခိၣ်ဖးလၢ်လီၤ. အတဲပယီၤကန့ၣ် အတဲပယီၤလၢကန့ၣ် တဲဝဲဒၣ်လၢ ပှၤကညီတဖၣ်န့ၣ် ပှၤပာ်ဝဲဒ်သိးပဟးထၢအီၣ် အဝဲ မ့ၤဖှံလၢပယီၤအီၣ်လီၤတဲာ်သ့ၣ်တဖၣ်လီၤ တဲဝဲကန့ၣ်. အတဲတဲတဲဝံၤဘျီ က့ၤလၢပယီၤအိၣ်ဒီး နေမျိုးဇင် နာ်က့လဲၤလိာ်ယၤဒီးခဲအံၤ အဃိန့ၣ် အအံၤန့ၣ် ပှၤပျၢ်ထီၣ်ဒီးလၢယဲၢ်ကထိဃုထိလံ ပယီၤဖိဘၣ်န့ၣ် ပျၢ်ထီၣ်ဝံၤန့ၣ် အပျၢ်ထီၣ်ဝဲဝံၤတဘျီန့ၣ် အကက့ၤအိၣ်ဃိဒိတနီၤ ဘျီဒီး အဝဲကမီၤကၠိလီၤကဒါက့ၤတနီၤဒီး နကွၢ် တၢ်ပိာ်မုၣ်ဂၤဒိၣ်တၢ်ဂ့ၤမး ယကွၢ်န့ၣ် အဝဲဒိၣ်တၢ်ဂ့ၤမး တၢ်ပိာ်မုၣ်အိၣ်တဂၤလၢ အပူၤကွံာ်တမ့ၢ်တၢ်တဝီဘၣ်. တၢ်န့ၣ်အဘၣ်ဒီးလၢ စးဒးပၠးဒၣ်န့ၣ် ပှၤဖီၣ်ဆိအီၤက့ၤ တၢ်ပိာ်မုၣ်ဂၤဒိၣ်တၢ်ပှၢ်ဂ့ၤညါ မ့ၢ်ဝံၤလၢအစံၣ်ထီၣ်ဘျီဒီး အဝဲလဲၤထီၣ်လၢ ထီၣ်ပှၢ်န့ၣ်န့ၢ်ဝဲဒၣ် သၢလါလွံၢ်လါလီၤဘၣ်ဒီးတၢ်န့ၣ်ဒီး ထီၣ်ပှၢ်န့ၣ်အါဒံးဘၣ် ဃုလါကန့ၣ်လီၤ. မ့ၢ်လၢအလီၤဘၣ်လၢဆူးပူၤထီၣ်ပူၤအဃိန့ၣ် ဝဲဟဲက့ၤထီၣ်န့ၣ် ဝဲတမံလၢအဝၤဒီးဘၣ်ဒီး တမံဒီးအဝၤဘျီဒီး ဝဲလဲၤထီၣ်က့ၤလၢတဖံဝါဝါ အဝဲဒၣ်ပီၢ်ယၢ်လီၤက့ၤသး ပီၢ်ယၢ်လီၤက့ၤသးဒီး အတစးပၠးတၢ်လၢဘၣ်သၢအဒိန့ၣ်ဘၣ်ဒီးဖျါဘၣ်ယၤကန့ၣ် ဘျီလဲၤလူၤကျိဝဲခိၣ်သၣ်ဃံန့ၣ် လဲၤလူၤကျိခိၣ်သၣ်ဃံဒီး အိၣ်ဝဲလၢသီကပျၢ်န့ၣ် အန့ၣ်ဃီဒီးတမ့ၢ်လၢ အထီၣ်ပှၢ်ယံာ်ယံာ်ထၢထၢဘၣ် ယဲၢ်လါဃုလါလီၤနီၤ အဝဲဃ့ခွဲးလၢအဝၤဘျီဒီး ဝဲလဲၤထီၣ်က့ၤလၢသီကပျၢ် ဘျီဒီးကဲထီၣ်က့ၤဖံဝါ အကထီၣ်ဝဲပှဲၤနံၣ်ပှဲၤသီဒ်သ့ၣ်ညါဘၣ်နီၤ အဝၤဂၤဒုးကမၤဝဲကလဲၣ်ယသ့ၣ်ညါဘၣ်က့ဘၣ်နီၤ အန့ၣ်ပီၢ်ယၢ်လီၤက့ၤသးကန့ၣ်အိၣ်ဝဲတနီၤ လၢအစံၣ်ထီၣ်ပူၤဘျီန့ၣ် အမီၤကၠိလီၤက့ၤတၢ်ကန့ၣ်အိၣ်တနီၤ အဃိန့ၣ်ဒီး အဃိန့ၣ်နီၤ တၢ်အံၤဒီး ယကွၢ်ဃဲၤဃဲၤဒီးပှၤကညီလၢ အဝဲကီၢ်ချၢသ့ၣ်တဖၣ်နီၤ တနီၤနီၤန့ၣ်မ့ၢ်နီၤ တဲလီၤတၢ်န့ၣ်ဒီး တဲလီၤမူၤတဲလီၤနီၢ်က့နီၤ တၢ်အံၤဒီး ပှၤကီၢ်ချၢတဖၣ်တဲလီၤတၢ်ကျိကျိကျဲၤကျဲၤ ကျိကျိကျဲၤကျဲၤယဲဒီး ပှၤမ့ၢ်တနီၤမ့ၢ်နီၤ တမ့ၢ်တဲခဲလၢာ်ဘၣ်. ပှၤမ့ၢ်ကါအံၤဃီဒီး တၢ်အံၤဒီး လၢယသးပူၤဒုး တၢ်တဲလီၤတၢ်ဘျိဘျိကဲၤကျဲၤယဲအံၤ ပှၤလၢဒိၣ်ခၣ်သဲးဘၣ်န့ၣ် ဟဲထီၣ်လၢကီၢ်ချၢလဲၣ်တဂ့ၤ. သုမ့ၢ်ဟဲထီၣ်န့ၣ် သုမ့ၢ်စံးအါထီၣ်သုအိၣ်ထီၣ်ဘျီန့ၣ် သုကမီၤကၠိလီၤတၢ် အဃိန့ၣ် ဟဲထီၣ်လၢတဂ့ၤန့ၣ် ကဖျါလၢမ့ၢ်ပှၤကီၢ်ချၢတဖၣ်တဲလီၤတၢ်အံၤန့ၣ် ကတြီဃာ်ဝဲတၢ်ဆိၣ်ဂ့ၤအကျဲလၢ ပှၤသီသ့ၣ်တဖၣ်ကဟဲအဂီၢ်ဧါနီၤ အဝဲန့ၣ်ဘၣ်ဆိကမိၣ် တၢ်ဒီးမ့မ့ၢ်လၢပှၤကဲကရၢမိၢ်ပှၢ်လၢပှၤကီၢ် ဒီးလၢပှၤကညီကီၢ်တဖၣ်ဒီး ကမုၢ်လၢ်တၢ်ဝဲလၢပှၤဟဲလၢကီၢ်ချၢ ကဟဲထီၣ်တၢ်ကူၣ်ဘၣ်ကူၣ်သ့ ဘျီဒီး ကမၤစၢၤက့ၤအပှၤကလုာ် ကန့ၣ်နီၤ ပှၤတနီၤနီၤဒီး လၢကီၢ်ပူၤသ့ၣ်တဖၣ်န့ၣ် ကမုၢ်လၢ်တၢ်ယၤန့ၣ် ကမုၢ်လၢ်တၢ်ဘျီဒီးတနီၤနီၤဒီး ကနၣ်ဝဲမုာ် ကနၣ်မုာ်လၢပှၤတဲဆါလီၤတၢ်န့ၣ် ကနၣ်မုာ်လၢ ပှၤကိညၢ်တဆံးဘၣ် ပှၤကီၢ်ချၢတဲလီၤတၢ်အံၤန့ၣ်တဲဝဲ မ့ၢ်တတဲဘၣ်န့ၣ် ပှၤကီၢ်ပူၤန့ၣ်တဲလီၤတၢ်ဘူၣ်နီတဂၤဘၣ် အတဲဝဲကန့ၣ်အိၣ်ဒီး ပှၤကအိၣ်လၢပှၤကီၢ်ချၢဒူၣ်န့ၣ်တဲလီၤတၢ်န့ၣ် ကိညၢ်တဲဝဲ တတဲကီၢ်ချၢဒူၣ်တဲလီၤတၢ်မ့ၢ် အတဲဝဲလၢအဂ့ၤတပၤမ့ၢ်လၢအအၢတပၤလဲၣ်အီၤဒီး ပတသ့ၣ်ညါက့ၤဘၣ်နီၤ. အဃိန့ၣ် ပှၤလၢဟဲထီၣ်လၢ အဝဲဒၣ်ပှၤလၢအိၣ်လၢဆူးပူၤထီၣ်ပူၤလၢပယီၤကျါရဲၣ်န့ၣ် အတဲဒၣ်ဖဲကတိၤလီၤနီၤ အောင်ဆန်းစုကြည်မ့ၢ်ဂ့ၤ ဖုမါညါမီမ့ၢ်ဂ့ၤ သုးခိၣ်နေမျိုးဇင်မ့ၢ်ဂ့ၤန့ၣ် ပှၤတဖၣ်အံၤန့ၣ် အဝဲအိၣ် အတဲကြီတၢ်ဖဲကတိၤ ပမ့ၢ်တဲလၢ ပမ့ၢ်ယၢၤအီၣ်ပှၤမံၤပှၤသၣ်ဒီးတဂ့ၤ တမ့ၢ်ဧါ ပှၤလဲၤထံၣ်လိာ်သးလၢ အဝဲပယီၤ တနီၤနီၤယသိး ပသရၣ်ဒိၣ်တံၤမသ့းမတၤဒိၣ်န့ၣ် အဝဲလဲၤထံၣ်လိာ်သးလၢပယီၤမတၤအၢဒီး အလဲၤထံၣ်လိာ်သးဒုးလဲၤမး ပှၤလဲၤထံၣ်လိာ်သးလၢပယီၤဒုး ပသးခုမး လဲၤထံၣ်လိာ်သးလၢပယီၤက့တဲလီၤဒၣ်က့နီၤ မ့မ့ၢ်ကသိးဝဲပလဲၤထံၣ်လိာ်သးလၢပယီၤ ပမ့ၢ်တဲလိာ်တၢ်ထံၣ်ယၤ ပှၤဆိၣ်ပှၤပသံလၢာ်လီၤ. အဃိန့ၣ် ပှၤတနီၤနီၤထံၣ်လိာ်သးဒီးပယီၤ ဘၣ်နီတမံၤဘၣ် ကနၣ်ဝဲ အောင်ဆန်းစုကြည် န့ၣ်တဲ အဝဲတဲလီၤတၢ်ဖဲကတိၤ, အောင်ဆန်းစုကြည် န့ၣ် အတဲဒၣ်န့ၣ် သုဆိကမိၣ်လၢအဘၣ် တမ့ၢ်တၢ်လၢအဘၣ်ဘၣ်. နသုဆိကမိၣ်ဝဲတၢ်ပှၤအိၣ်လၢပယီၤအိၣ်, အဝဲဒၣ် အိၣ်လၢခ့ညိၣ်စိၤ ပှၤပာ်လၢစိၤပူၤ, လၢခံတၢ်ထီၣ်ဘျီဒီး အဝဲတဲဒၣ်ဝဲကမၤလၢသုးအိၣ်လၢတၢ်ဖီလာ်, ဒ်သိးဒီးပှၤကနၣ်ကမုာ်, မ့ၢ်အီၤလဲၤအီၤကတဲဝဲနတဲလီၤယၤဖဲကတိၤန့ၣ်, ဝံၤလီၤဝဲဖီၣ်ဆိကဒီးဝဲဒီး, အဖီၣ်ဆိကဒါဝဲခါအံၤ, တနံၣ်ဧါခံနံၣ်ဧါကနၣ်, တနံၣ်မ့ၢ်ခံနံၣ်လဲၣ်န့ၣ်, အဝဲယိၤကီၢ်ခိၣ်လဲၤထံၣ်အီၤဒီး, အိၣ်ဆူၣ်အိၣ်ချ့လီၤ တဲဝဲကနၣ်ဝဲ, နအိၣ်လၢစိၤပူၤန့ၣ် နကအိၣ်ဆူၣ်အိၣ်ချ့ဒ်လဲၣ်, နသူၣ်ဘၣ်ဖှီၣ်သးဘၣ်ဖှီၣ်ယၤ လၢကလံၤကျါတဲလီၤတၢ်တန့ၢ်နီတစဲးလၢၤ, အောင်ဆန်းစုကြည် အကလုၢ်တလီၤနီတစဲး, အတဲလီၤတၢ်တန့ၢ်ဘၣ် မ့ၢ်ဖိဒုးကဖီဘၣ်ဝဲဧါ, မ့ၢ်တၢ်ဂီၤမူဒုးကကွၢ်ဘၣ်ဝဲဧါသ့ၣ်ညါ, တၢ်ဂီၤမူဒုးကကွၢ်ဘၣ်ဝဲဧါသ့ၣ်ညါ, ပှၤကပာ်အီၤဂ့ၤဂ့ၤလီၤ ယဆိကမိၣ်န့ၣ်, တမံၤလၢအဝဲ တဲလီၤတၢ်လၢတၢ်ချၢတန့ၢ်လၢၤဘၣ်တၢ်ထံၣ်န့ၣ်လီၤ. တဲလီၤတၢ်တန့ၢ်ဘၣ်, အဝဲပှၤကဒုးအီၣ်ဆၣ်ဝံၤလီၤ. ပှၤလဲၤထံၣ်အီၤလၢအိၣ်ဆူၣ်အိၣ်ချ့လီၤ တဲဝဲနထံၣ်ဧါနီၤ, အိၣ်ဆူၣ်အိၣ်ချ့, မ့မ့ၢ်ကသိးယၤဒုး တဲသုတီတီလိၤလိၤလီၤ. COVID-19 ဧါ, COVID-19 န့ၣ် အဝဲန့ၣ် ပှၤဒုးဟးဝဲ 5 ကံလိ 5 ကံလိ နမ့ၢ်န့ၣ် ယတၢ်ဆါကထီလီၤ. နကွၢ်ထဲ ယအီသံးနီၣ်ကါမးန့ၣ် ပှၤပတုာ်ယၤဖဲ 5 လါန့ၣ် ယခိၣ်သၣ်ဃံလီၢ်ခံန့ၣ် ယမံနီၤအါတလၢ ယခိၣ်သၣ်ဃံဆူၣ်လီၤထဲး ကါန့ၣ်ဒီး ယမါနီၣ်န့ၣ်ယဒီး ပှၤဖိဒီယဒီး ယဒီးဘၣ် ခီပညီန့ၣ် အါတက့ၢ်ဒီးမံနီၤ တၢ်နီၣ်ကါတန့ၢ်ဘၣ် 5 လါလီၤနီၤန့ၣ် နဟးလၢခီၣ်ဒုးသ့ဝဲ ဟးလဲၤလိာ်သ့လီၤမး. ထဲန့ၣ်မးန့ၣ် ယချၢဃံန့ၣ် ခိၣ်သၣ်ဃံဆူၣ်န့ၣ် အဝဲလီၤထဲးညီ ယမံနီၤန့ၣ် အဃိန့ၣ် အောင်ဆန်းစုကြည် တဂၤန့ၣ် ကနၣ်ဝဲ တဲလီၤတၢ်တန့ၢ်လၢၤဘၣ်. အဃိန့ၣ်ဒီး အဝဲ ပှၤမၢတဲတၢ်ဒီးတဲဆါယၤ, နပာ်ထီၣ်နၤလၢကီၢ်ခိၣ်ဝံၤန့ၣ် တဲဆါယၤ, ဝံၤလီၤဒီး ဝံၤဃဲယကဖီၣ်စၢက့ၤနၤ, ယဖီၣ်က့ၤနၤကဘျီဒီး မၤကဝံၤဝီၤဝဲကန့ၣ်, နဖုမါညဲမီၤ တကိးန့ၣ် မျိုးစေ့ တဖၣ်န့ၣ် အဝဲစံၣ်ထီၣ်ဘၣ်လၢတၢ်ချၢလံဘၣ် သူၣ်ခုသးခုမ့ၢ်ဧါ, သူၣ်ခုသးခု လူၤကျိခိၣ်န့ၣ် လဲၤထီၣ်လၢသီခါဖၠၣ်မတၤ မၤက့ၤလၢကန့ၣ်တပၤမးအဒိန့ၣ်, အိၣ်တဲလီၤတဲလီၤ, ဟဲလီၤတဂၤတဲဂ့ၤဒီး ဟဲလီၤတဂၤတဲဂ့ၤဒီး ကီၢ်တဘ့ၣ်န့ၣ် တဂ့ၤထီၣ်နီတကၠိၢ်ဘၣ်, လၢညါပတဲ အဝဲသရၣ်မတၤဒ်လဲၣ်, Doctor စၤစၤ တဲဝဲဒၣ်န့ၣ်, ပှၤ Doctor စၤစၤ ဒုးတဲဝဲပှၤတကဲလီၤ ကနၤ Doctor အဝဲတနံၣ်န့ၣ် သီၣ်ထီၣ်က့ၤခံဘျီလီၤခဲ အတၢ်ကတိၤအိၣ်က့ၤခံဘျီလီၤ. မ့ၢ်လီၤ အမၤတၢ်မုာ်နီၤလီၤ အတဲတၢ်သ့, အတဲတၢ်ဒုးဘၣ်တခီ. အဃိန့ၣ် နကနၣ်ဝဲ ပှၤတဖၣ်အံၤဒုး အကျဲးစၢးဝဲမ့ၢ်နီၤ, ကျဲးစၢးဝဲလၢထံကီၢ်ပှၤကလုာ်ဒုးမ့ၢ်, ဒီးတဲဝဲဘျီဒီး က့ၤလီၤဝဲတဘူၣ်လၢၤဘၣ်န့ၣ်, Doctor စၤစၤ န့ၣ် က့ၤလီၤတဘူၣ်ဘၣ် နာ်က့ဝဲမး democracy န့ၣ် က့ၤလီၤဒီးလီၤ. Democracy မ့ၢ်န့ၣ် က့ၤလီၤဒီးအံၤ, အဝဲဒၣ် ယိၣ်စ့မ့ၢ်သါဟဲထီၣ်လၢပအိၣ်အံၤမး, တယၢၤထီၣ်မံၤဘၣ် သုသ့ၣ်ညါတခီ ယိၣ်စ့မ့ၢ်သါကအိၣ်ဖဲယအိၣ်အံၤလီၤ. အန့ၣ် အက့ၤဘူၣ်လၢၤဘၣ်တဲဝဲ, အက့ၤတဘူၣ်ဘၣ်နာ်က့န့ၣ် democracy ဟဲကီးန့ၣ် အဝဲက့ၤလီၤကဒီးလီၤ. နကွၢ်နပယီၤမ့ၢ်အီၤလဲၣ်န့ၣ် အမၤတၢ်န့ၣ် ပျၢ်ထီၣ်ပှၤလၢ 45,000 လၢပှၤဖီၣ်စုကဝဲၤအပှၤတဖၣ်န့ၣ်ဒီး ပျၢ်ထီၣ်ဝဲဒီးဝဲခါန့ၣ် အပျၢ်ထီၣ်ဝဲဒီးလံကနၣ်ဝဲ, မ့ၢ်ဧါ. ဒီးပှၤပှဲၤန့ၣ်နီၤ အဃိန့ၣ် အဝဲမၤတၢ်န့ၣ်နီၤ တၢ်သူၣ်ခုသးခုဒီး တၢ်သူၣ်အုးသးအုးန့ၣ် ပှဲၤသိးသိးလီၤ မ့ၢ်ဧါ. အခဲအံၤန့ၣ်အဒိ ပှၤလၢအသံလၢ စဒးပၠးမတၤပၣ်အံၤန့ၣ်နီၤ ပှၤသံတဖၣ်အံၤန့ၣ် တၢ်သူၣ်အုးသးအုးကအိၣ်ထဲလဲၣ်နီၤ ဟံၣ်ဖိဃီဖိန့ၣ် ကအိၣ်ထဲလဲၣ် ကဲသံလံ, သံလံ တၢ်သးအုးတပှၢ်လီၤ မ့ၢ်ဧါ သံ လၢပှၤဆိးဃာ်ဒီးပှၤကညီအဂၤပှဲၤအံၤဒီး အဝဲအိၣ်ဝဲတမုာ်ဘၣ်လၢတၢ်ပူၤန့ၣ် ပှၤပျၢ်ကသူၣ်ထီၣ်ပယၤတထံၣ်န့ၣ် သးခုဒီးတထံၣ်န့ၣ် တၢ်သးခုန့ၣ်အိၣ်ထဲလဲၣ်သုသ့ၣ်ညါန့ၣ် ပှၤဆူးဖိတဂၤန့ၣ် အဝဲကပူၤဖျဲးအီၤန့ၣ် အသးခု အသးခုနီၤ ထဲတဂၤလီၤနီၤန့ၣ် သးခု, အဆွေမျိုးမ့ၢ်အိၣ် 1000 အဂၤ 100 န့ၣ် အဆွေမျိုးဒီ 1000 န့ၣ် သးခုဃုာ်ဒီးအသွါ ဆူန့ၣ်ကနၣ် ပှၤတဂၤန့ၣ် အမျိုးမျိုး 100 န့ၣ် ပှၤဒီ 100 န့ၣ် သးခုဃုာ်ဒီးအလီၢ်န့ၣ်, လၢသံတဒူၣ်အီၤဒီးသးအုးဝဲတပျၢ်ဖိက့နီၤ, လၢသးခုတဖၣ်အံၤန့ၣ် သးခုဒီဒူၣ် ဒီဒူၣ်ဒီထၢ, မ့ၢ်ဧါ, အအံၤ 5,000 6,000 န့ၣ် သးခုန့ၣ်သးခုလီၤ, အန့ၣ်န့ၣ် ပှၤသးအုးဒီးလၢ အိၣ်လၢဆူးပူၤထီၣ်ပူၤဘျီန့ၣ် ဟးကထီၣ်န့ၣ် ကဟးအီၣ်ဟုၣ်တၢ်ကဒီးကနၣ်ဝဲ, ကဟးအီၣ်ဟုၣ်တၢ်ကဒီး, ဘျီန့ၣ် ပှၤကဖီၣ်ဒီးဒုးကဲပယီၤသုးဒီး, ဘျီန့ၣ်ကစံၣ်ထီၣ်လၢတၢ်ခဲကျါဒီးကမီၤကၠိလီၤက့ၤတၢ်တနီၤဒီး, အန့ၣ်အဘံဘူနီၤ ထါညါဒုးကတဲပှဲၤလီၤ, နာ်က့န့ၣ် ယကတဲအါထီၣ်က့ၤတခါလၢ အဝဲဒၣ်တၢ်သူတၢ်စွဲလၢဘၣ်ဃးဟုသးတၢ်ဂ့ၢ်, ကီၢ်ပယီၤပူၤန့ၣ် အဝဲဒၣ်လၢဟုသးတတဲာ်န့ၣ်မ့ၢ်ဝဲဒၣ် 2000 ဃီနီၤ, 2000, 2000, 3000, 4000, 500, 600, အထီၣ်ခံစးညါမးတဝဲနီၤ. အဃိန့ၣ်ဒီး အခါအံၤန့ၣ် ဘၣ်ဃးလၢကီၢ်ပယီၤပူၤန့ၣ် ကီၢ်ပယီၤပူၤ ကီၢ်ကၠီၣ်တဲၣ်ပူၤဒီး ပတဲသုလၢအီၣ်စှၤလီၤမ့ၢ်တစဲးဒီး ပတတဲဘၣ်မး ကီၢ်ကၠီၣ်တဲၣ်ဒီး မ့ၢ်လၢ ကီၢ်ပယီၤပူၤန့ၣ်နီၤ ကီၢ်ပယီၤပူၤန့ၣ် ပှၤလၢအကဲသုးန့ၣ် အီၣ်စှၤလီၤက့ၤမ့ၢ်ကဲးဖိ, ပှၤလၢအကဲသုးတဖၣ်န့ၣ် အီၣ်စှၤလီၤက့ၤမ့ၢ်အီၣ်က့ၤမ့ၢ်တနံၤတဘျီလီၤ. ပှၤကဲသုးန့ၣ်အီၣ်မ့ၢ်တနံၤတဘျီလီၤနီၤ. ဘၣ်မနုၤလဲၣ် တၢ်ဒုးမ့ၢ်ကဲထီၣ်န့ၣ် တၢ်ဒုးမ့ၢ်ကဲထီၣ်သုမ့ၢ်ခးပယီၤန့ၣ် ခးတၢ်တမံၤဂ့ၤတမံၤဂ့ၤမး အီၣ်မ့ၢ်တနံၤသၢဘျီ. သုမ့ၢ်တခူၣ်မ့ၢ်တခးတၢ်နီတမံၤဘၣ်န့ၣ် သုအိၣ်ဒၣ်ကန့ၣ်လီၤန့ၣ် အီၣ်မ့ၢ်တနံၤတဘျီလီၤ. အီၣ်က့ၤမ့ၢ်တဘျီ ဒီးတၢ်ဖံးတၢ်မၤမ့ၢ်အိၣ်လၢတၢ်ဒုးတၢ်ယၤလၢ တၢ်မၤကိၢ်ကိၢ်ဂီၤဂီၤ ဘၣ်ယိၤသ့ၣ်မုၣ်ယိၤသ့ၣ်ကျါမ့ၢ်အိၣ်န့ၣ် အီၣ်မ့ၢ်တနံၤန့ၣ်သၢဘျီ. ဘၣ်အီၣ်စှၤလီၤ သုမ့ၢ်အီၣ်စှၤလီၤန့ၣ် ဟုသးန့ၣ်ပှ့ၤကလီၤလီၤ. ဟုသးန့ၣ် ပှၤမ့ၢ်တလဲၤပှ့ၤအါဘၣ်န့ၣ် လီၤဒီးအဝဲန့ၣ် အဝဲန့ၣ်ပှၤတဲလီၤလံခါနီၤ ပှၤတဲလီၤလံ ဘၣ်ဃးတၢ်ပှ့ၤထီၣ်အဃိန့ၣ် ပှၤတဲလီၤလံ ပှၤတဲလီၤလၢပဘၣ်သူစှၤလီၤအဃိန့ၣ် မ့ၢ်လၢပှၤမၤအီၣ်စ့ဖိ ပှၤမၤအီၣ်ဃုာ်ဖိသ့ၣ်တဖၣ်န့ၣ် သုတၢ်မၤမ့ၢ်ဃၢမ့ၢ်စ့တပှၢ်တၢၢ်န့ၣ် အီၣ်မ့ၢ်မ့ၢ်ဘျဲတကဲး အီၣ်မ့ၢ်မ့ၢ်ဘျဲ. ပှၤလၢအမၤတၢ်ဘီၣ်ဘီၣ်ဖိ လၢရူပူၤတ့ပူၤတဖၣ်န့ၣ် အဝဲအီၣ်မ့ၢ်မ့ၢ်စှၤ ဒီးတၢ်လၢတလိၣ်ဘၣ်န့ၣ် ပှ့ၤတဂ့ၤ, ပှ့ၤတၢ်တဂ့ၤ, ပှ့ၤတၢ်နီတမံၤတဂ့ၤန့ၣ်ဝံၤလီၤ. ပှ့ၤမ့ၢ်လိၣ်မး ခဲန့ၣ် ယအီၣ်က့ၤမ့ၢ် သၢသီတဘျီလီၤမးနီၤ, ယအီၣ်မ့ၢ်သၢသီန့ၣ်တဘျီ, အခါဒီးယအီၣ်ဝဲမ့ၢ်ချီတစဲးဒီး ယအီၣ်လီၤလၢ အဝဲဒၣ် လၢတၢ်ထံတစဲးဖိန့ၣ် ဒီးယအိၣ်ဒီးယတဘၣ်သးအီၣ်မ့ၤဘၣ်နီၤ, ယမ့ၢ်အီၣ်မ့ၤသးလၢဟၢဖၢကဒိၣ်, ဒီးတၢ်မၤဃၢဃၢတအိၣ်ဘၣ်အဃိန့ၣ် တၢ်မၤဃၢ တၢ်မၤစ့တအိၣ်ယံၤဘၣ်အဃိန့ၣ်ဒီး ယမၤဖဲကြၢးလီၤ, ယအီၣ်ဖဲကြၢးလီၤအဃိန့ၣ်ဒီး လၢဟုသးဒုးအိၣ်ဒၣ်တၢ်လီၤမး ဟုသးအိၣ်အဃိန့ၣ် လၢပှၤကီၢ်ပယီၤဖိတဖၣ်အဂီၢ်န့ၣ်နီၤ အဃိန့ၣ်ဒီး တၢ်အံၤဒီးတၢ်လီၤဆီယံၤနီၤ, နအိၣ်လၢကီၢ်ပယီၤပူၤန့ၣ် နအီၣ်မ့ၤဝံၤဒီး အိၣ်ဒီးခါသဲပူၤန့ၣ် အီၣ်မ့ၤဝံၤ, ပှၤတနီၤနီၤအီၣ်မ့ၤန့ၣ် ပှၤန့ၢ်ဘၣ်န့ၣ် အီၣ်ဝဲတယၢဘၣ် တလၢဘၣ်, အီၣ်တယၢဘၣ် တနီၤနီၤန့ၣ် ဟုသးန့ၣ်အီၣ်မ့ၤဝံၤဒီး အဃိန့ၣ်ဒီးခဲဒီး မ့မ့ၢ်လၢပကတဲမး ပကသူအီၤတၢ်လၢ အဘၣ်ဂီၢ်ဖီဒ့တစဲးဖိ, ပတဲလီၤဝဲဒီး အီၣ်စှၤလီၤက့ၤမ့ၤတစဲးနီၤ, ပှၤလၢ ကိးဂၤဒဲးလီၤ, ပှၤလၢအစ့အိၣ်မ့ၢ်ဂ့ၤ တအိၣ်မ့ၢ်ဂ့ၤန့ၣ် အီၣ်စှၤလီၤမ့ၤဝံၤလီၤ. ပှၤလၢစ့အါအါဂီၢ်ဂီၢ်နာ်က့န့ၣ် အီၣ်စှၤလီၤက့ၤမ့ၤ, ကိးဂၤဒဲး သုမ့ၢ်အီၣ်စှၤလီၤန့ၣ် ဟုသးတခါလၢပှၤတလဲၤပှ့ၤဘၣ်န့ၣ် အဝဲကဘၣ်ဆါစီၤလီၤဝဲလီၤ တိၢ်နီၣ်ဃာ်တၢ်ဝဲန့ၣ်, ပှၤလၢအစ့အိၣ်သ့ၣ်တဖၣ်န့ၣ် ပှၤလၢစ့အိၣ်စ့အါသ့ၣ်တဖၣ်န့ၣ် သးကညီၤက့ၤပှၤဖှီၣ်ဖိယာ်ဖိဒီးအီၣ်စှၤလီၤက့ၤမ့ၤ, သုမ့ၢ်လဲၤပှ့ၤအီၣ်တၢ်အါအါဒီး ပှၤစ့အိၣ်တဖၣ်န့ၣ် သုလဲၤပှ့ၤဃာ် သုအဒိ ဟုသးန့ၣ် သုလဲၤပှ့ၤဃာ်ဒီတတဲ 10 20 10 20 ယါန့ၣ်န့ၣ် တၢ်ဖိတၢ်လံၤပှ့ၤထီၣ် အခါဖဲယအိၣ်အံၤလီၤ အပူၤကွံာ်န့ၣ် အပူၤကွံာ်န့ၣ်ကတဲသုလီၤ. ဘၣ်မနုၤဃိလၢတၢ်ပှ့ၤထီၣ်လဲၣ်နီၤ ဖဲ corona ဆၢကတီၢ်န့ၣ် ဖဲအသီသီအခါန့ၣ် ပှၤတဂၤတဒၢးန့ၣ် ပလဲၤပှ့ၤဝဲဒၣ်ဟုသးန့ၣ် အဂၤတဲ 10 တဒၢး 10 အဃိန့ၣ် ဟုသးဟီန့ၣ် အတဲန့ၣ် တတဲန့ၣ် 25 ကံလိ 20 န့ၣ် အညးစါမး တဲလၢအညးစါန့ၣ် ကအိၣ်ဝဲဒၣ်ဖဲ 20 30 လီၤ. 25 ဘး 27 ဘး 27 ဘးထဲန့ၣ်လီၤနီၤ 28 ဘး 27 ဘး အခါန့ၣ် အိၣ်ထီၣ်ဝဲတုၤလၢ 42 ဘးန့ၣ် အပှ့ၤလီၤလံ. ဒီးဖဲအဝဲအထီၣ်ဖဲခါန့ၣ် ထီၣ်တုၤလၢ 50 ဒီးဟုသးလၢအဂ့ၤကါန့ၣ် ထီၣ်တုၤလၢတပီ ထီၣ်တုၤလၢ 70 နီၤ အဝဲန့ၣ် အဝဲဒၣ်န့ၣ် ထီၣ်တုၤလၢ 70 ဘၣ်မနုၤဃိလဲၣ် ပှၤတနီၤနီၤန့ၣ်ဒီး လဲၤပှ့ၤပာ်ဃာ်ဝဲဂၤတဒၢး 10 တဒၢး 10 ယါန့ၣ် သးဝဲဒၣ်ဘၣ်ဒီး စံၣ်လီၤဒီးဝဲကသံလီၤ ကသိးဟီၣ်ခိၣ်ကစိၤကတၢၢ်ယါန့ၣ် ဒ်အပျံၤတၢ်ယါန့ၣ် ဟုသးတဟဲလၢၤဘၣ် ဟုသးတဟဲလၢၤဘၣ်ယါန့ၣ် အဃိန့ၣ် တၢ်လၢပှၤဆါတၢ်သ့ၣ်တဖၣ်န့ၣ် သုတဘၣ်လဲၤပှ့ၤတၢ်အါအါဂီၢ်ဂီၢ်ဘၣ် လဲၤပှ့ၤအီၤဖဲ အဝဲတတဲခံတဲဖိ တတဲဖိ ပှၤစ့အိၣ်ကျိၣ်အိၣ်သ့ၣ်တဖၣ်န့ၣ် ပှ့ၤကန့ၣ်က့ ပှၤဖှီၣ်ဖိယာ်ဖိ တဘၣ်ပှ့ၤပာ်ဃာ်တၢ်အါတဂ့ၤနီၤ. အဃိန့ၣ် တၢ်လၢပှၤ တၢ်လၢတၢ်ပှ့ၤထီၣ်ဂၤန့ၣ် ထံဆူမ့ၢ်နီၤ ထံဆူလၢဘၣ်ဃးလၢ တၢ်ထီခံန့ၣ် လၢအပူၤကွံာ်န့ၣ် အပူၤကွံာ်န့ၣ် အလိၣ် 40 မ့ၢ် 50 လဲၣ်န့ၣ် အဝဲဒၣ်ပကပှ့ၤ အလိၣ် 60 ဂီၤ အကန့ၣ်န့ၣ် ကဘၣ်ပှ့ၤဘၣ်ဖဲ 25 ဘး 30 လီၤနီၤ. 25 ဘး 30 န့ၣ် အထီၣ်ပှ့ၤတဘျီဃီန့ၣ် ထီၣ်တုၤလၢ 80 န့ၣ် 80 တုၤလၢတပီၢ်မ့ၢ်နီၤ တပီၢ်န့ၣ်နီၤ ထီၣ်တုၤလၢ 80 တပီၢ်ညါ အထီၣ်တုၤလၢန့ၣ်တဘျီ နဃုမးတဘၣ်ထီၣ်ဘၣ်. ဘၣ်မနုၤထီၣ်ဘၣ်လဲၣ်န့ၣ် ပှၤတနီၤနီၤန့ၣ် က့ၤပှ့ၤပာ်ဖှိၣ်ပာ်စၢၤတၢ်တဂၤန့ၣ် အါဒီးတဂၤအါဒီးအဃိန့ၣ် ထီၣ်ကန့ၣ် အဃိန့ၣ်ဒီးလၢကီၢ်ပယီၤပူၤန့ၣ် အကဲဒီး အဝဲဒၣ် တၢ်ကစီၣ်ဟးထီၣ်လၢကီၢ် India မ့ၢ်နီၤ, ကီၢ် India န့ၣ် ပံးဃာ်ဝဲဒၣ်ဟုသး အဝဲဒၣ်လၢဟီၣ်ခိၣ်ဒီတဘ့ၣ်န့ၣ် ဘၣ်ဒီး ဟုသးန့ၣ်ဟးထီၣ်အါကတၢၢ်ဖဲကီၢ် India လီၤမ့ၢ်နီၤ, ပံးဃာ်ဝဲအခါနီၤ, ပံးဃာ်ဝဲလီၤဒီး သ့ၣ်ညါဘၣ်လၢယအိၣ်ဒီးဟုသးဒီး အိၣ်ဒံးမး, အိၣ်ဒံးဒီး တထီၣ်ဒိၣ်ဒိၣ်ထီထီဒံးဘၣ်, တတဲဒီး 40 ဧါ 50 ဧါ, တပီၢ် 40 ဧါ 50 ဧါ တုၤဖဲန့ၣ်အိၣ်မ့ၢ်နီၤ, အကံလိ 20 ဒီးတုၤလၢ 25 ကံလိ, အတတဲန့ၣ်အိၣ်ထဲန့ၣ်မး. အဃိဒီးယတဲဘၣ်က့ၤလၢ ပှၤကီၢ်ပယီၤဖိသ့ၣ်တဖၣ်နီၤ, ယတဲပၠးသုဒီး ပှၤလၢလိၣ်အစ့အါသ့ၣ်တဖၣ်န့ၣ် အီၣ်စှၤလီၤက့ၤမ့ၤတစဲးဖိ, ပှၤလၢစ့တအိၣ်ဘၣ်သ့ၣ်တဖၣ်န့ၣ် အီၣ်စှၤလီၤက့ၤမ့ၤ, ပှၤလၢအဘၣ်မၤတၢ်မၤလၢအနးသ့ၣ်တဖၣ်န့ၣ်ဒီး အီၣ်မ့ၤမ့ၢ်အါတစဲး, မၤတၢ်မၤမ့ၢ်နးအီၤဒီးအီၣ်မ့ၤမ့ၢ်အါ, ပှၤလၢအဖီၣ်စုကဝဲၤသ့ၣ်တဖၣ်န့ၣ် မ့ၢ်သ့မ့ၢ်ဘၣ်န့ၣ် အီၣ်လၢမ့ၤတဂ့ၤဝံၤလီၤ. အီၣ်မ့ၤတဂ့ၤဒီး အိၣ်ခိးတုၤလၢ democracy မ့ၢ်န့ၢ်ဘျီဒီး တၢ်ဘၣ်ဂီၢ်ဖီၣ်ဒ့ကအိၣ်ထီၣ်ဝဲနီၤ, အခါဃီဒီး နဃုယဃု နဃုအီၣ်စ့ ယဃုအီၣ်စ့ တမ့ၢ်ဧါ. အဃိန့ၣ် ပှၤဟီၣ်ခိၣ်ဖိသ့ၣ်တဖၣ်န့ၣ် မ့ၢ်ထံၣ်လၢသီခါမ့ၢ်ဟ့ၣ်လီၤစ့န့ၣ် အဝဲသီခါဂ့ၤလီၤ. ပှၤခရံာ်ဖိမ့ၢ်ဟ့ၣ်လီၤစ့န့ၣ် ပှၤခရံာ်ဖိဂ့ၤလီၤ. တုၤလၢခံဘျီဒုန့ၣ် တနီၤနီၤ ပှၤပယီၤဖိတဖၣ်န့ၣ် တဲဝဲလၢသီခါအီၤဘၣ်တမုာ်လၢၤဘၣ် မတၤဒု မ့ၢ် စစ်ကောင်စီ ဧါ စစ်ကောင်စီ အသီခါအဘၣ်တမုာ်လၢၤဘၣ်. မ့ၢ်ထံၣ်ဝဲဒၣ်လၢစ့လၢကီၢ်ချၢ dollar မ့ၢ်အါဘျီဒီး အလီၤဂာ်ကၠိအဘါစ့လၢကီၢ်ချၢ ပိၢ်စၢ်န့ၣ် ထံၣ်ဝဲဒၣ်လၢအကီၢ်ချၢစ့အါအဃိန့ၣ် ပဘၣ်ဘါကၠိလၢကီၢ်ချၢန့ၣ် ဘါကၠိလၢကီၢ်ချၢအီၤ သီခါလၢန့ၣ် အဘါတၢ် နလဲၤဘါနာ်က့ၤတန့ၢ်တၢ်နီတမံၤဘၣ်ဧၢ. အဃိန့ၣ် ပှၤကညီလၢ အထံၣ်ဘၣ်စ့လၢသီခါကျါလၢညါလၢစ့တအိၣ်ဘၣ်ခါဒီး အထံၣ်ဘၣ်ဝဲလၢစ့ တစ့တအိၣ်ဒီးတၢ်လဲၤဘါသီခါဂၤ စ့တအိၣ်ဘၣ်ဝဲပှၤတနီၤနီၤန့ၣ် ထံၣ်ဘၣ်သီခါဟ့ၣ်အီၤတဘၣ်ခံဘၣ် အဆိကမိၣ်သီခါန့ၣ်မုာ်နီၤလီၤန့ၣ် တုၤလၢသီခါစ့စှၤလီၤဘျီထံၣ်ဝဲ အဝဲစ့အါလၢကီၢ်ချၢဘျီန့ၣ် အဝဲဘၣ်သးဘါကၠိဒၣ်လၢကီၢ်ချၢန့ၣ်အိၣ်နီၤ. အဃိန့ၣ် ယတဲသုန့ၣ် အဃိန့ၣ် တၢ်လၢတၢ်ဘါန့ၣ်တၢ်ဘါလီၤ. န့ၢ်စ့ဂ့ၤ တန့ၢ်စ့ဂ့ၤ ဘါဖဲပှၤခရံာ်ဖိဂ့ၤ ပှၤဘါသီခါဂ့ၤန့ၣ် တၢ်ဘါလၢပဘါအီၤဖဲကီၢ်ပူၤန့ၣ် ကဘၣ်ဘါအီၤဖဲန့ၣ် ဘၣ်ဘါကၠိဒၣ်လၢကီၢ်ချၢအါတဂ့ၤ. အဃိန့ၣ် ယအဲၣ်ဒိးတဲဒ်န့ၣ်မး မ့ၢ်အကစၢ်တစဲးဖိဧါနီၤ. အဃိန့ၣ် ဘၣ်ဃးလၢတၢ်သူတၢ်စွဲသ့ၣ်တဖၣ်န့ၣ်ဒီး ပဝဲဒၣ်သ့ၣ်တဖၣ်ဒီး ပတနီၤနီၤန့ၣ်ဒီး ကသူဝဲကသံၣ်ထူမဲအ့ၣ်နီၤ တနီၤစ့အိၣ်ဒီး တနီၤတအိၣ်ဘၣ်လၢဝဲညါခါဒီး ပတထူပသံၣ်ထူမဲအ့ၣ်ဘၣ်. ပထူဝဲဒၣ်သွဲၣ်လးလၢအံသးလီၤ. သွဲၣ်လးလၢအံသး ထူဘၣ်က့ၤလၢ သံၣ်ထူမဲအ့ၣ်မတၤန့ၣ် ဘၣ်ဒီးဖဲဒၣ် 1995 တဆူအမဲာ်ညါလီၤ ယထူထီၣ်ဘၣ် ကသံၣ်ထူမဲအဘိန့ၣ်မး လၢအပူၤကွံာ်န့ၣ် တညီအါဘၣ်မး. ပဝဲဒၣ်ပမိၢ်ပၢ်မတၤရၢန့ၣ် ထူမဲမတၤလဲၣ် ထူမဲလၢသွဲၣ်လးလၢအံသးလီၤမး. သွဲၣ်လးလၢအံသးလီၤ. အဃိန့ၣ် အခါအံၤန့ၣ် ပှၤလၢကီၢ်ပူၤသ့ၣ်တဖၣ်မ့ၢ်ဂ့ၤ ပှၤမတၤသ့ၣ်တဖၣ်န့ၣ်ဒီး ပတြၢၤသုလီၤ. ပှၤလၢကီၢ်ချၢသ့ၣ်တဖၣ်အံၤတညီဘၣ်. ပှၤကီၢ်ချၢသ့ၣ်တဖၣ်အံၤန့ၣ် အခိၣ်သၣ်ဃံဆူၣ်န့ၣ် ခွံဝဲဒၣ်လၢသံၣ်ယိယိမးတမ့ၢ်လၢၤဘၣ်. ခွံဒၣ်သံၣ်န့ၣ်လၢဒၣ်မတသ့ၣ်ညါဘၣ်. ခွံဒၣ်ဝဲလၢဒၣ် ဘၣ်သးလၢခိၣ်သၣ်ဃံဆူၣ်ထီဒီး မၤဖုၣ်လီၤ မၤဖုၣ်လီၤ မၤထီထီၣ် အမျိုးအါမး ခိၣ်သၣ်ဃံဆါလၢတၢ်ဆါဟံၣ် ခံဆါလၢတၢ်ဆါဟံၣ် အဝဲဒၣ်န့ၣ် ယဲယတဲလီၤဝံၤလံ သုအိၣ်လၢကီၢ်ချၢသုလိၣ်ဘၣ်မံၤ ဘၣ်သးစံးသုအမတၤလဲၤလိၤလီၤ. သုမ့ၢ်က့ၤလီၤဘၣ်လၢကညီကီၢ်န့ၣ် သုထံၣ်တၢ်ဆါဟံၣ်နီတမံၤဘၣ်. အဃိန့ၣ် ပဘၣ်အိၣ် ယဲယအိၣ်မးမးလီၤ ယအိၣ်ပလီၢ်သး ဒ်သိးပှၤကစၢၢ်ခိၣ်တၢ်အိၣ်မူန့ၣ် ယအိၣ်မူတဲာ်တဲာ်ယါန့ၣ်လီၤ. ကလဲၤတၢ်ခဲကျါလၢဘၣ်သ့မတၤတကသ့ထီၣ်ကၢန့ၢ်ခဲလၢာ် ပအိၣ်လၢဝ့ၢ်ပူၤ ပသးလီၤဝ့ၢ်လဲၤလိၤ ဒ်သိး ပှၤကညီလၢကီၢ်ချၢတနီၤန့ၣ် ပှၤတဲဒၣ်လၢ မိၣ်စိနၤနံၤမိၣ်စိလီၤ တငါနၤနံၤတငါလီၤ. တရ့လီၤထံအၢန့ၣ်တမးန့ၣ် ကညီဖိတနီၤနီၤန့ၣ် ကလီၤဝါန့ၣ် မဲာ်သၣ်တဝါဘၣ်န့ၣ် လၢပှၤကညီန့ၣ် မဲာ်သၣ်ဝါဒိၣ်န့ၢ်ကလီၤဝါဒံး, ကန့ၣ်အိၣ်နီၤဒံး, ကလီၤဝါမ့ၢ်လဲၤတၢ်ဆါဟံၣ်တဘျီန့ၣ် ပှၤကညီလဲၤတၢ်ဆါဟံၣ်သၢဘျီ, တဆါဘၣ်တဲအဝဲ မၤသးဒ်သိးပှၤဆါ, ကန့ၣ်အိၣ်မး တၢ်လၢပှၤဆဲးပျုၢ်သး ပှၤဆူးပှၤဆါ, သုမ့ၢ်ဆိးက့န့ၣ် သုတဘၣ်ဆဲးပျုၢ်သုသးဘၣ်, သုမ့ၢ်ဆဲးပျုၢ်သးယံာ်ယံာ်န့ၣ် သုပျုၢ်သ့ ဆိးက့ဘၣ်တဲဆိးက့လီဆါသးယံာ်ဆိးက့ဖးထီ, အဃိန့ၣ် ပှၤကညီတဂၤန့ၣ် တဘၣ်ပျုၢ်ဘၣ်, ပှၤတဂၤန့ၣ် ပဘၣ်တဲအီၤ, ပှၤမ့ၢ်တဲအီၤပှၤပျုၢ်န့ၣ် မ့ၢ်ပှဲၤထီၣ်နွံဂၤန့ၣ် ပှၤတဂၤန့ၣ်ပျုၢ်သ့လီၤ. ပှၤတဲဒၣ်န့ၣ်အဃိန့ၣ် အခါလၢတဟါညါအံၤဒီး ယတဲဒၣ်န့ၣ် ကအိၣ်ဒီးကမူၤကမၣ်မတၤအိၣ်ဧါ, အဃိဒီးယတဲပၠးက့ၤသု, ဘၣ်ဃးလၢ PDF ဒီးအဝဲ NUG ပၣ်န့ၣ် ဘံဘူကၠီၤဃာ်အီၣ်ဟုၣ်တၢ်လၢသီခါဖၠၣ်ပူၤ, အဝဲတၢ်ဂ့ၢ်တခါန့ၣ် ယပာ်လီၤ, အမ့ၢ်ဒီးအမ့ၢ်ယ့လီၤ တၢ်အံၤ, ပှၤတနီၤနီၤန့ၣ် သ့ၣ်ညါပာ်ကဲဒီးတရူးတရီးလၢသီခါဖၠၣ်လၢၤဘၣ်, ဆိကမိၣ်ထီၣ်ဝဲလၢကမၤလၢထံကီၢ်ဒီးပှၤကလုာ် ထံရူၢ်ကီၢ်သဲးလဲလဲ, မ့ၢ်ဘၣ်မ့ၢ်ဘၣ်တီၢ်လီၤပှီၢ်သီခါဖၠၣ်သ့ၣ်တီလီၤ တ့ဂ့ၤထီၣ်ဒီးနီၢ်ပှီၢ်လီၤနီၢ်, အအံၤ နမ့ၢ်အီၤလဲၤဂၤတ့ထီၣ်ဒီးဝဲသီခါဖၠၣ်ဖျၢၣ်ဖးဒိၣ်ကလာ်, အန့ၣ် အတ့ထီၣ်ဝဲန့ၣ်သုသ့ၣ်ညါယၤ, တ့ထီၣ်ဝဲကန့ၣ်, ထံဂုၤကီၢ်ဂၤကဟဲခးလၢကဘီယူၤလီၤန့ၣ် ခးအီၤဘူၣ်ဧါ တၢ်သီခါဖၠၣ်တ့ထီၣ်ဝဲ, တ့ထီၣ်ဝဲဒၣ်အကလီၢ်အကကွဲၢ် 50 လၢ dollar ညါ အန့ၣ်ပှၤဟဲလီၤခးပှၤဘူၣ်အသး မ့ၢ်ခးကကဲထီၣ်ဘၣ်သးယတဲပှဲၤဒီး မ့မ့ၢ်အဝဲဟးခးတၢ်န့ၣ် တဘၣ်နီတမံၤဘၣ်. မ့ၢ်လဲၤခးတၢ်တဘၣ်နီတမံၤ ခးလီၤပှီၢ်တရီ ခးလီၤပှီၢ်သီခါဖၠၣ်တဘၣ်နီတမံၤဘၣ်. ခးလီၤပှီၢ်သီခါဖၠၣ် ပှၤတ့ထီၣ်ဂ့ၤန့ၢ်အလီၢ် ခးလီၤပှီၢ်တရီ ခးလီၤပှီၢ်ဂ့ၤတရီတဖျၢၣ်ခံဖျၢၣ်, မ့ၢ်ဧါ တရီနခးလီၤပှီၢ်န့ၣ် တဘၣ်နီတမံၤ ပှၤတ့ထီၣ်ဒီး ထံၣ်အီၤ နခးလီၤပှီၢ်ဘၣ်ဖုးတရီတဖျၢၣ်ဘျီ လဲၤတီၢ်ထီၣ်ဒီးလၢပဒိၣ်ပှၢ် အခဲပကတ့အီၤတရီ တ့အီၤတရီ တ့ထီၣ်အီၤန့ၣ် တရီတဖျၢၣ်လီၤ. ကူးသ့ၣ်အီၤန့ၣ် ပအိၣ်တရီခံဖျၢၣ်သၢဖျၢၣ်, ပနၢ်ဟူအိၣ်မး တမ့ၢ်လၢတရီဒ်သ့ၣ်အသီခါဖၠၣ်အံၤနၢ်ဟူ, သီခါဖၠၣ်န့ၣ် တဲဝဲတ့အီၤသီခါဖၠၣ်တဖျၢၣ်, လဲၤကူးသ့ၣ်န့ၣ် ဘၣ်ဂ့ၤသီခါဖၠၣ်သၢဖျၢၣ်ယါန့ၣ်အိၣ်, အဃိန့ၣ် လၢတရူးတရီနာ်က့ တရီလၢသီခါဖၠၣ်ဒီးပတတဲဘၣ်. မ့မ့ၢ်လၢပှၤကညီအဟံၣ်န့ၣ် ပှၤကညီဟံၣ်တနီၤနီၤန့ၣ် ကတ့ဒၣ်ဟံၣ်တဖျၢၣ်ဂီၢ် လဲၤကျီဝဲဟံၣ်သၢဖျၢၣ်ဂီၢ်ယါန့ၣ်အိၣ်ဒံး, အန့ၣ်ပှၤကညီတၢ်မၤ, အဃိဒီးပှဲၤလီၤ. တၢ်ဂ့ၢ်မိၢ်ပှၢ်အခိၣ်တအိၣ်ဘၣ် ခီၣ်တအိၣ်ဘၣ် တၢ်ဂ့ၢ်နီၣ်ဂံၢ်တၢခံသၢတအိၣ်ဘၣ်, စးထီၣ်ကနၣ်တလီၤလၢအခိၣ်တီလၢအကတၢၢ်န့ၣ်, ပှၤလၢအလီၤလၢပယီၤထီၣ်ပူၤဝံၤဟးက့ၤထီၣ်န့ၣ် အတဲဆါလီၤက့ၤပယီၤ နကနၣ်နမုာ်မး, ဘၣ်ဆၣ်န့ၣ် ပယီၤဟ့ၣ်ပာ်ယီၤသဘီတယါဝံၤလံအဒုးတသ့ၣ်ညါဘၣ်, ပှဲၤလီၤ.